ကဲ ဂီၤနဟါနၤလၢအဂ့ၤ သမူသကိးသ့ၣ်နီၤ, အဝဲယကဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါ လၢပယီၤကျိာ်ဒုးတၢ်ကွဲးလီၤအိၣ်လံ. အဝဲတၢ်ဂ့ၢ်တၢ်ကျိၤန့ၣ် တၢ်တခါယဟံးန့ၢ်ဝဲဒၣ်လၢ ခေတ်သစ် Media အတၢ်ကစီၣ်ပူၤမ့ၢ်နီၤ. ခေတ်သစ် Media တၢ်ကစီၣ်ပူၤန့ၣ် ကွဲးဖျါထီၣ်ဝဲဒၣ်လၢ အဝဲပယီၤသုးမီၤစိရိၤသုးစခါန့ၣ် ဘၣ်တၢ်ခးအီၤဒီး ဒီးခံခါတခါန့ၣ် အဝဲယဟံးန့ၢ်ဝဲဒၣ်လၢ အဝဲ KIC အတၢ်ကစီၣ်ပူၤ ဒီးအဝဲကွဲးဒီးလၢပယီၤကျိာ်ဝံၤလံမ့ၢ်နီၤ. အဝဲဒီးမ့မ့ၢ်ယၤဒီး အဝဲယကတဲက့ၤလၢကညီကျိာ်န့ၣ်လီၤ. ဒီးဆူမဲာ်ညါတခါန့ၣ် အဝဲသုးက့တၢ ထီၣ်မၤန့ၢ်ဝဲဒၣ် ပယီၤစခါတဖျၢၣ်မ့ၢ်နီၤ တနံၤညါအံၤ တၢ်ဂ့ၢ်န့ၣ်လီၤ. အဝဲတနံၤညါအံၤ ယထံၣ်ဝဲဒၣ်ဖဲတၢ်ကစီၣ်ပူၤ အဝဲ ခေတ်သစ် Media ပူၤကွဲးလီၤဝဲဒၣ် ဖဲ 21 သီအနံၤန့ၣ် အဝဲအပူၤကွံာ်မ့ၢ်နီၤ အဝဲ ပယီၤအသုး ပကတဲလဲၣ်န့ၣ် မှော်ဘီ လံာ်တၢ်လၢအဒိၣ်ကတၢၢ်လၢကီၢ်ပယီၤပူၤလၢဝ့ၢ်တကပီၤပူၤန့ၣ် အဝဲပှၤလဲၤခးအီၤဒီးအဝဲန့ၣ် ပကတဲ 178 ဖျၢၣ်မ့ၢ်နီၤ. ပှၤလဲၤခးဒီး 178 ဖျၢၣ် ဒီး ကဲထီၣ်ဝဲဒၣ် ခီပညီန့ၣ် တၢ်ပိၢ်ထီၣ်ဝဲဒၣ်ဒီး ပှၤလဲၤခးဝဲဒၣ်ဒီး မ့ၢ်တၢ်ဘၣ်ဒိဘၣ်ထံးအိၣ်ဧါတအိၣ်ဧါဒီး ပှၤတကွဲးဖျါဝဲအဂ့ၢ်ကျိၤလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးတၢ်တဲဝဲဒၣ်လၢအဝဲပှၤခးဝဲဒၣ်ဃိးဖျၢၣ်န့ၣ် နုာ်လီၤပိၢ်ထီၣ်ဝဲဒၣ်လၢအဝဲန့ၣ်ပယီၤ အကဘီယူၤပျီပူၤန့ၣ်လီၤ. ဒီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် အဝဲ ပှၤလၢထံဖိကီၢ်ဖိအိၣ်ဖဲန့ၣ်သ့ၣ်တဖၣ်ဒီး နၢ်ဟူစ့ၢ်ကီးတၢ်ပိၢ်ထီၣ် ဘၣ်ဆၣ်ဒီးလၢအဝဲန့ၣ်န့ၣ် ပှၤဟူးဂဲၤလၢတပာ်ဖျါမံၤလၢ UG တဂၤန့ၣ် အဝဲမၤစ့ၢ်ကီးဝဲဒၣ်န့ၣ်လီၤ. အဝဲခီပညီ UG တဂၤန့ၣ် တဲဖျါထီၣ်စ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤ ဒ်လၢအဝဲန့ၣ်န့ၣ် ပကတဲတၢ်ရဲၣ်တၢ်ကျဲၤဝဲန့ၣ်န့ၣ် ပှၤလဲၤခးအီၤလီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် အဝဲန့ၣ်န့ၣ် တၢ်ကစီၣ်တပာ်ဖျါအီၤလီၤတံၢ်လီၤဆဲးဘၣ်န့ၣ်လီၤ. ဒီးဆူမဲာ်ညါတထံၣ် အဝဲလၢ သုးက့တၢဟီၣ်ကဝီၤ ဖဲကဲထိၣ် ကဲထိၣ်အဝဲန့ၣ် တပ်မ 44 တပ်မ 44 အဝဲ အပှၤန့ၣ် ခီပညီန့ၣ် ဌာနချုပ် မ့ၢ်နီၤ, အဌာနချုပ် န့ၣ် အဝဲပှၤလဲၤခးအီၤ, ပှၤလဲၤခးအီၤဒီးအဝဲန့ၣ် drone အမ့ၢ် 107 ဧါဒီး တကွဲးလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးလၢတၢ်လဲၤခးတဘျီညါန့ၣ်န့ၣ် အဝဲ ပကတဲလၢ တၢ်ဘၣ်ဒိဘၣ်ထံး ဒီးကအိၣ်စ့ၢ်ကီးဝဲ, ဒီးလၢနၤမဲာ်ညါဒီး ပကတဲလဲၣ်န့ၣ် ကအိၣ်ဝဲစ့ၢ်ကီး ဒီးတကးဒံးဘၣ်န့ၣ် ဖဲလၢပှၤလဲၤခးအီၤဝံၤန့ၣ် အဝဲပယီၤသုးသ့ၣ်တဖၣ်န့ၣ် ခးက့ၤဝဲဒၣ်ကျိဒိၣ်သ့ၣ်တဖၣ် လၢတၢ်ဃ့ၢ်ဝးတရံးဆူထံဖိကီၢ်ဖိအကျါန့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးတကတီၢ်ဃီစ့ၢ်ကီး အဝဲဒ်န့ၣ် တဲဝဲဒၣ်လၢသုးက့တၢ ပှၤလၢအဟူးဂဲၤဖဲန့ၣ်သ့ၣ်တဖၣ် ပာ်ဖျါထီၣ်စ့ၢ်ကီး ကွဲးန့ၢ်စ့ၢ်ကီးပယီၤအလံာ်လၢ ခီပညီန့ၣ် မ့ၢ်ခးတၢ်လၢကဘီယူၤမ့ၢ်ဂ့ၤ, မ့ၢ်ခးတၢ်လၢအဝဲန့ၣ်န့ၣ် ဒ်သိးကဘီယူၤမ့ၢ်ဂ့ၤ, ဒီးမ့ၢ်ခးပယီၤဝဲဒၣ်ကျိဖးဒိၣ်လၢ ဟီၣ်ကဝီၤပူၤမ့ၢ်ဂ့ၤန့ၣ် အဝဲလၢအဂီၢ်န့ၣ် ပကတဲလဲၣ်န့ၣ် တၢ်ကစးထီၣ်ခးဝဲဒၣ် အစစ်ဌာနချုပ် မ့ၢ်နီၤ, အဝဲန့ၣ် တပ်မ 44 ဌာနချုပ် ပကစးထီၣ်ခးအီၤန့ၣ်လီၤ. အဝဲထုးထီၣ်စ့ၢ်ကီးဝဲဒၣ်လံာ်ဒ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ serious မ့ၢ်တၢ်ဂ့ၢ်တၢ်ကျိၤတခါလၢလီၤတံၢ်လီၤဆဲးလီၤမ့ၢ်နီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါတထံၣ်န့ၣ် တၢ်လၢပအဲၣ်ဒိးတဲန့ၣ် တနံၤညါအံၤအတီၢ်ပူၤ အဝဲသုးက့တၢသုးပာ်ဖှိၣ်သ့ၣ်တဖၣ် ဖဲအဝဲကမၣ်မီၢ်ကတၢၢ်တံၢ်အဘၢၣ်စၢၤဖဲန့ၣ်န့ၣ် မ့ၢ် BGF အိၣ်ဧါ မ့ၢ်ပယီၤအိၣ်ဧါဒီး ပတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်နာ်က့ တဘျီဃီန့ၣ် လဲၤထီၣ်ဝဲတၢ်လီၢ်ခံတီၤ ထီၣ်ဝဲတၢ်လီၢ်ခံတီၤ ဘၣ်ဆၣ်ဒီးအဝဲမၤန့ၢ်ဝဲဒၣ်တတီၤ, မ့မ့ၢ်လၢအဝဲတတီၤန့ၣ် တမၤန့ၢ်ဝဲဘၣ်. ဒီးမ့မ့ၢ်လၢတၢ်ဘၣ်ဒိဘၣ်ထံးန့ၣ် တၢ်လၢထီၣ်န့ၣ် တၢ်မၤထီၣ်န့ၢ်ဝဲတတီၤန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်. မ့မ့ၢ်လၢအဝဲန့ၣ်န့ၣ် ထီၣ်ဝဲဒၣ် ထီၣ်န့ၢ်ဝဲဒၣ်တၢ်လီၢ်တတီၤန့ၣ် အဝဲတၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ်. အဃိသတးန့ၣ်န့ၣ် မ့ၢ်တၢ်လၢအလီၤသးတမုာ်ဒိၣ်မးန့ၣ်လီၤ. တၢ်ဂ့ၢ်အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢ ပှၤတပာ်ဖျါထီၣ်ဒံးဝဲဘၣ်န့ၣ်လီၤ. နဆူမဲာ်ညါဒီး ယဆိကမိၣ်သးဒီး ပှၤကသ့ၣ်ညါကအိၣ်တနီၤ ဒီးပှၤကထံၣ်ကအိၣ်တနီၤန့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢ အဝဲန့ၣ် ပတဲလၢ တၢ်ဒုးတၢ်ယၤကစီၣ်ကိၢ်ကိၢ်လၢၤလၢၤန့ၣ်လီၤ. ဒီးဆူမဲာ်ညါတထံၣ်န့ၣ် အဝဲ တၢ်လၢယအဲၣ်ဒိးတဲအါထီၣ်န့ၣ် လီၤဆီဒၣ်တၢ်ပယီၤလၢအဆှၢဝဲဒၣ်သုး အဆှၢဝဲဒၣ် တၢ်လီၢ်တၢ်ကျဲ ဆှၢဝဲဒၣ် အတၢ်အီၣ်တၢ်အီဆူတၢ်မဲာ်ညါတနံၣ်လၢၤဘၣ်သ့ၣ်တဖၣ်အဃိသတးဒီး ခဲန့ၣ် စးထီၣ်သူဝဲဒၣ်ကဘီယူၤလၢကခးရှ့ပျီ ရှ့လ့ကွံာ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးဒုးသ့ၣ်ညါက့ၤ ပုၢ်ဝဲၢ် ပုၢ်ဒ့ကၢ်လံၤ ပုၢ်ဝဲၢ်နီၢ်ကၠီန့ၣ်လီၤ. ဒီးဆူမဲာ်ညါတထံၣ်န့ၣ် ဒ်သိးလၢ ဒ်သိးယတဲမဟါကိၣ်န့ၣ် ကရံၣ်နံၣ်ခီၣ်န့ၣ် ပယီၤသ့ၣ်တဖၣ် ဒ်သိးကထုးပြးပညီအဂီၢ်ဒီးကမၤတၢ်အဂီၢ်န့ၣ် ထီၣ်ဝဲဒၣ်သုးကျိၤန့ၣ် 12 ဘိ, ဒီးပှၤနီၣ်ဂံၢ်န့ၣ်ကအိၣ်လၢပှၤလၢ 2000, ဘၣ်ဆၣ်ဒီးထီၣ်ဝဲဒၣ်န့ၣ် ပကတဲတံာ်တာ်ညါဖးယံာ်မ့ၢ်နီၤ. ဘၣ်ဆၣ်လၢတၢ်ထီၣ်ဝဲအပူၤန့ၣ်န့ၣ် တမ့ၢ်တၢ်လၢအမၤန့ၢ်ဝဲဒၣ် ပကတဲလဲၣ် တမ့ၢ်တၢ်လၢ အတၢ်လီၤလးသးလီဝဲမ့ၢ်န့ၣ် ထံဆၢကီၢ်ဆၢသ့ၣ်တဖၣ်န့ၣ် မၤန့ၢ်ဝဲတန့ၢ်ဘၣ်. တကးဒံးဘၣ်န့ၣ် တုၤလၢအဝဲန့ၣ်ထီၣ်ဒီးပှၤဒုးအီၤ အဝဲ KAF ဒီး KA ဒီးအဝဲန့ၣ် KNDF သ့ၣ်တဖၣ်ပာ်ဖှိၣ်လိာ်သးဒီးဒုးသကိးဝဲဒၣ်ဒီး အဝဲပထံၣ်ဘၣ်လၢပယီၤသ့ၣ်တဖၣ်န့ၣ် ထုးက့ၤသုးတြိၤလံန့ၣ်လီၤ. လၢထုးတြိၤက့ၤသုးတြိၤအဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢအဂီၢ်န့ၣ် တၢ်ဘၣ်ဒိဘၣ်ထံးအိၣ် ဒီးတကးဒံးဘၣ်န့ၣ် အဝဲတၢ်သံတၢ်ပှၢ်န့ၣ်အိၣ်စ့ၢ်ကီး ဒီးအခိၣ်အနၢ်သ့ၣ်တဖၣ်သံ ဒီးပထံၣ်ဘၣ်လၢတၢ်ဂီၤပူၤစ့ၢ်ကီးန့ၣ် ပှၤမၤန့ၢ်ဒၣ်လီၢ်လၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်အဂီၢ်မံၤန့ၣ်လီၤ. အဝဲန့ၣ်မ့ၢ်ဒၣ်တဟါညါအံၤတၢ်ကစီၣ် လၢကညီကျိာ်လၢတၢ်ကွဲးပာ်စၢၤလၢပယီၤကျိာ်ဝံၤလံ, ဒီးယတဲက့ၤလၢ ပှၤကညီကျိာ် ယတဲဒၣ် ရှဲရှဲဖိဖုၣ်ဖုၣ်ဖိ လၢပှၤကိးဂၤဒဲးကသိးသးအိၣ်ဘၣ်တထံၣ်န့ၣ် အဝဲတၢ်ပိာ်ထီၣ်လၢအဝဲန့ၣ်န့ၣ် ဝ့ၢ်တကိး မီၣ်ဘံၣ်လ့ၣ်တၢ် ခံထံၣ်တထံၣ်န့ၣ် အဝဲသုးက့တၢလဲၤခးဝဲဒၣ် အဝဲန့ၣ် ကၠဲးထိၣ် အဝဲတၢ်မၤလ့လ့ စစ်ဌာနချုပ် ဒီးသၢထံၣ်တထံၣ်န့ၣ် သုးက့သၢမၤန့ၢ်တၢ်လီၢ်တၢ်ကျဲ ဒီးလွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ် အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကညီဖိသ့ၣ်တဖၣ် ကြၢးသ့ၣ်ညါဒီး ကြၢးပာ်သူၣ်ပာ်သးန့ၣ်လီၤ. အဃိသတးန့ၣ် စးထီၣ် 20 ဒီးတုၤလၢခဲအံၤန့ၣ် ဟးခးတၢ်ကဘီယူၤကိးနံၤဒဲးလီၤ. အဃိသတးန့ၣ် လၢတဂၤလၢလီၢ်ကျဲသနၢၣ်ဒၣ်ဝဲသ့ၣ်နီၣ်လိာ်သး ဒီးပကလဲၤသကိး ပကမၤသကိး ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. မ်တၢ်ဃူတၢ်ဖိးဒီးကညီဖိ ကရၢခဲလၢာ်ခဲဆ့ မ့ၢ်ဝဲဒၣ်ပတၢ်မုၢ်လၢ် ဒီးပတၢ်ကွၢ်စိ လၢပကဘၣ်လဲၤသကိးန့ၣ်လီၤ. တၢ်ဘျုး.